ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ထံၣ်လိာ်ကဒီးသးလၢတနံၤညါအံၤ လါမၤရှး 5 သီ 2022 လၢ Karen Knowledge Talk ဟဲ update န့ၢ်လီၤကဒီးသးတၢ်ကစီၣ် ပိာ်ထွဲအသီတနံၤဒီး Ukraine Russia တၢ်ဒုးခဲအံၤ အဂ့ၢ်တနီၤန့ၣ်လီၤ. ကွဲးနီၣ်ပာ်ဃာ်ဝဲဒၣ်တၢ်ဂ့ၢ်တၢ်ပိာ်ထွဲအိၣ်ဝဲဒၣ်စှၤထံၣ်ဒီး ယကတဲဘၣ်လိာ်သး တထံၣ်ဒီးတထံၣ်န့ၣ်လီၤ. ဒီပုၢ်ဝဲၢ်န့ၣ် အိၣ်ခိးကနၣ်ကွၢ်နီၤ. တၢ်ကစီၣ်ပာ်ဖျါဝဲဒၣ်တနံၤညါအံၤ ဖဲလါမၤရှး 5 သီ 2022 လၢယကွၢ်ညီနုၢ်ဝဲဒၣ်တၢ်ကစီၣ် channel န့ၣ် ယက share ဝဲဒၣ်အ link လၢတၢ်ဂီၤမူဖီလာ်ဒ်အညီနုၢ်အသိးန့ၣ်လီၤ. ကဲ နီၣ်ဂံၢ်တၢတခါန့ၣ် ဝ့ၢ်လၢအမံၤဝဲဒၣ်လၢ ဝ့ၢ်အိၣ်တဖျၢၣ်အမံၤဝဲဒၣ်လၢ Borodyanka နီၤ, Borodyanka န့ၣ် တဲဝဲဒၣ်တၢ်ခးလီၤပှီၤကွံာ်ဒီတဖျၢၣ်, ဝ့ၢ်တဖျၢၣ်န့ၣ် တဲဝဲဒၣ်တမ့ၢ်ဝဲလၢတၢ်လီၢ်လၢသုးအိၣ်တၢ်လီၢ် တမ့ၢ်ဝဲလၢ အဝဲဒၣ် သုးမၤဝဲဒၣ်မုၢ်ကျိၤဝဲၤကွာ်တၢ်လီၢ်ဘၣ်, အကဲဝဲဒၣ်သဝီနီၤ, ပှၤသဝီဖိ ပှၤထံဖိကီၢ်ဖိအသဝီလိၤလိၤလီၤ, ခးဝဲဒၣ်တံာ်တာ်ခံသီနီၤ, ဝ့ၢ်တဖျၢၣ်န့ၣ် ယကပျးတၢ်ဂီၤလၢတၢ်ကပၤ ဖဲန့ၣ်တစဲးဖိ, ခးဝဲဒၣ်ခံသီန့ၣ် ခးဆဲးတဲာ်လီၤနီၤ, ခးဆဲးတဲာ်ဝဲဒၣ် 24 hour လီၤ, ဝ့ၢ်တဖျၢၣ်န့ၣ် လီၤပှီၤဒီတဖျၢၣ်လီၤကဲထီၣ်က့ၤဒ်သိးလၢ တၢ်မုၢ်ဃၢ်အဝ့ၢ်န့ၣ်လီၤ. တၢ်စံးဝဲဒၣ်ဖဲန့ၣ် ဝ့ၢ်အဂၤတဖျၢၣ်လၢအမ့ၢ်ဝဲဒၣ် Chernihiv နီၤ, Chernihiv န့ၣ် တဲဝဲဒၣ်ခးစ့ၢ်ကီးဝဲဒၣ်မဟါတနံၤန့ၣ် ခးလီၤဝဲဒၣ်လၢကျိဖးဒိၣ်, ကျိဖးဒိၣ် missile န့ၣ် ခးလီၤဘူၣ်ဘှါဘူၣ်ဘှါဖဲန့ၣ်န့ၣ်နီၤ, ဒီးခးတံၢ်လီၤဝဲလၢကျိဖးဒိၣ်န့ၣ် ကျိလီၤတဲာ်ဘူၣ်ဘှါဘူၣ်ဘှါဖဲန့ၣ် ပှၤသဝီဖိန့ၣ်သံဝဲဒၣ်အဂၤ 50 န့ၣ်လီၤ. အန့ၣ်ဝ့ၢ်ဖဲန့ၣ် လၢအမံၤဝဲဒၣ်ဝ့ၢ် Chernihiv တဖျၢၣ်န့ၣ်နီၤ, အဃိသတးန့ၣ် တၢ်ခးလိာ်သးကဲထီၣ်ကိးမုၢ်နံၤ ကဲထီၣ်ကိးမုၢ်နံၤ ကဲထီၣ်ကိးမုၢ်နံၤလီၤဒီးဝဲနီၤ, ပှၤသံအါထီၣ်အါထီၣ်လီၤ, ပှၤစံၣ်အါထီၣ်အါထီၣ်လီၤဒီး ဖဲမဟါကအုတနံၤ ယတဲတ့ၢ်တၢ်ကစီၣ်တခါလၢ Russia အသုး Russia အခၢၣ်စးဒီး Ukraine ခၢၣ်စး ထံၣ်လီၤအိၣ်သးတၢ်အိၣ်ဖှိၣ်ခံဘျီတဘျီဝံၤအလီၢ်ခံန့ၣ် တဲဝဲဒၣ်အဝဲသ့ၣ်အၢၣ်လီၤတၢ်အၢၣ်လီၤသ့ၣ်တဖၣ်န့ၣ် အိၣ်ဒၣ်ထဲတထံၣ်လီၤလၢ Russia န့ၣ် ကပတုာ်ဝဲဒၣ်တၢ်ခးခံသီ စးထီၣ်ဝဲဒၣ်ဖဲအုတနံၤညါအံၤန့ၣ် ကပတုာ်ဝဲဒၣ်တၢ်ခးန့ၣ်ခံသီလၢခံသီအတီၢ်ပူၤလၢ ကဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ ပှၤဒူဖိသဝီဖိ ပှၤထံဖိကီၢ်ဖိသ့ၣ်တဖၣ် ကထွးထီၣ်ကွံာ်လၢဝ့ၢ်ချၢချ့ချ့ ကထွးထီၣ်ကွံာ်လၢဝ့ၢ်ချၢဃဲးဃဲး ဒ်သိးလၢကထွးထီၣ်ဝဲဘျ့ဘျ့ဆှီဆှီ ခီဃီၤဝဲဒၣ်လၢတၢ်လီၢ်လၢအဂၤန့ၣ်လီၤ. တၢ်လီၢ်လၢအဝဲဒၣ်ပတုာ်ဝဲဒၣ်န့ၣ် အဝဲဒၣ်အပတုာ်ဝဲဒၣ်တၢ်ဒုးခံသီပာ်စၢၤတကၠိၢ်တလီၢ်န့ၣ် တမ့ၢ်တၢ်လီၢ်ကိးတၢၢ်ဒဲးဘၣ်နီၤ. မ့မ့ၢ်တၢ်လီၢ်တနီၤနီၤလၢဝ့ၢ်အဂၤန့ၣ် ခးလီၤနီၤ, ခးဆဲးတဲာ်လီၤ ခးကိးမုၢ်နံၤကိးမုၢ်နံၤလီၤနီၤ. တၢ်လီၢ်လၢအဝဲဒၣ်မ့ၢ်ဝဲဒၣ် Kyiv တတီၤန့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ ပှၤဒူဖိသဝီဖိမ့ၢ်အိၣ်လၢတဲာ်သ့ၣ်တဖၣ်န့ၣ် ဟးထီၣ်က့ၤမ့ၢ်ချ့ချ့နီၤ. အကမၤဝဲဒၣ်အပိၢ်စၢ်ဒ်သိးလၢအပူၤကွံာ်ဝဲဒၣ်တၢ်တဲဝဲဒၣ် Georgia နီၤ. Georgia တၢ်ဒုးလၢညါန့ၣ် တဲဝဲဒၣ်လၢ ခီပညီ အဝဲဒၣ် ပှၤသဝီဖိသ့ၣ်တဖၣ်န့ၣ် ပှၤမၢဟးထီၣ်ဆိကွံာ် ဟးထီၣ်ခဲလၢာ်ခဲဆ့လၢသုးတကိးသုးကဒုးလိာ်သးမ့ၢ်နီၤ. အဃိသတးန့ၣ် မၢဟးထီၣ်ကွံာ်ဝဲလီၤ တကခးလီၤပှီၤဝဲဒၣ်ဝ့ၢ်န့ၣ်ခဲလၢာ်န့ၣ်လီၤ. တၢ်တိာ်တၢ်မုၢ်လၢ်အိၣ်ဝဲဒၣ်က့န့ၣ် Putin န့ၣ်နီၤ, Russia န့ၣ် ကမၤဝဲဒၣ်ဒ်န့ၣ်အသိးန့ၣ် ကပတုာ်ပာ်စၢၤဝဲတၢ်ဒုးတကၠိၢ်တလီၢ်ခံသီ, မၢပှၤထံဖိကီၢ်ဖိဟးထီၣ်မ့ၢ်ချ့ချ့, ဟးထီၣ်မ့ၢ်ပူၤန့ၣ် အဝဲဒၣ်ကခးလီၤပှီၤဝဲဒၣ်ဝ့ၢ်သ့ၣ်တဖၣ်န့ၣ်ခဲလၢာ်လီၤ. ဘၣ်ဒ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ ခံသီလီၢ်န့ၣ် ပှၤဒူသဝီဖိသ့ၣ်တဖၣ်န့ၣ် ကဟးထီၣ်ကစံၣ်ထီၣ်အဂီၢ်န့ၣ် အဝဲဒၣ်တလၢာ်ဘၣ်မ့ၢ်နီၤ. အဃိန့ၣ် ကဃ့အါထီၣ်ဝဲဒၣ်တၢ်ဆၢကတီၢ်မ့ၢ်ကသ့ဧါ. အဃိန့ၣ် ပဆိကမိၣ်လၢတသ့ဘၣ်. ဘၣ်မနုၤဃိလဲၣ် အတဲလီၤဝဲဒၣ်ဝံၤလံနီၤ, ခံသီန့ၣ် နဟးထီၣ်မ့ၢ်ချ့လီၤ, နဟးထီၣ်မ့ၢ်တပူၤဘၣ်ဒီး ခံသီမ့ၢ်ဝံၤလီၢ်ခံဒီး အဝဲသ့ၣ်ကစးထီၣ်ခးကဒီးတၢ်နီၤ, ကစးထီၣ်ခးတၢ်န့ၣ် တဲဝဲဒၣ်လၢကဆှၢထီၣ်ဝဲဒၣ်အသုးလီၤလီၤဆီဆီန့ၣ် အဂၤ 1000 နီၤ, အဂၤ 1000 သုးလီၤလီၤဆီဆီတဖုန့ၣ် ကလဲၤဝဲဒၣ်နီၤ, ကလဲၤဝဲဒၣ်လၢအဝဲဒၣ် Ukraine အကိာ်ပူၤလၢ Kyiv နီၤ, လၢကလဲၤခးလီၤပှီၤဝဲဒၣ်ဝ့ၢ်သ့ၣ်တဖၣ်န့ၣ်နီၤ, ကလဲၤဝဲဒၣ်လၢထံတနီၤ, sorry, ကလဲၤခးတၢ်တဘျီညါအံၤန့ၣ် ကလဲၤလၢခးဝဲဒၣ်လၢ ကလဲၤဝဲဒၣ်လၢခီၣ်နီၤ, ခီပညီကဒုးလိာ်သးလၢ ခိခိၣ်တနီၤ, ဝံၤဒီးကလဲၤလၢကဘီယူၤတနီၤ, helicopter တနီၤ, လၢ jet လၢကဘီယူၤခးတၢ်တနီၤနီၤ, ခီပညီ ကလဲၤခးလီၤဝဲဒၣ်ဘူးဘၣ်ဘူးဘၣ်လီၤနီၤ. အဃိန့ၣ် ခဲန့ၣ် မၢဝဲဒၣ်ပှၤသဝီဖိထံဖိကီၢ်ဖိန့ၣ် ဟးထီၣ်မ့ၢ်ချ့ချ့, ခံသီဝံၤလီၢ်ခံန့ၣ် ကစးထီၣ်ဒုးတၢ်ဒုး ဆိၣ်န့ၢ်ဒံးအလီၢ် နးန့ၢ်ဒံးအလီၢ်န့ၣ်လီၤ. အဃိန့ၣ် Russia မၤဆူၣ်ထီၣ်တၢ်ဒုးလံနီၤ. အဃိန့ၣ်န့ၣ် တမ့ၢ်တၢ်လၢအဘီၣ်ဘၣ်ဒီပုၢ်ဝဲၢ်နီၤ, မ့ၢ်တၢ်လၢအနး Russia ဒီး Ukraine ခးလိာ်သးပှဲၤထီၣ်အသီ 10 လံနီၤ. အဃိန့ၣ်န့ၣ် Ukraine, Russia န့ၣ် အဝဲဒၣ်အသးတမံဝဲဒၣ်လၢတမၤန့ၢ်ဝဲဒၣ် Kyiv ဘၣ်နီၤ. မ့မ့ၢ်လၢတၢ်လီၢ်လၢအဂၤန့ၣ် အမၤန့ၢ်ဝဲဒၣ်အတီၤ 10 ဘျဲၣ်လံနီၤ. ဝ့ၢ်န့ၣ်မၤန့ၢ်ဝဲဒၣ်အတီၤ 10 ဘျဲၣ်လံ. ဘီဒ်န့ၣ် ကျဲလၢအကလဲၤဝဲနုာ်လီၤဝဲဒၣ်န့ၣ် အဖျိဝဲဒၣ်သၢဆူသၢဘိလံနီၤ. သၢဘိစံးဒၣ်န့ၣ် တၢတဘိလၢအဝဲလဲၤဝဲနုာ်လၢ Ukraine ပူၤန့ၣ် ပသ့ၣ်ညါဝဲဒၣ်ဟဲခီဖျိဝဲလၢ Belarus နီၤ, လဲၤနုာ်ဆူ Kyiv လၢမ့ၢ်ဝဲဒၣ် Ukraine ဝဲၢ်ခိၣ်. ခံဘိတဘိန့ၣ် လၢအပူၤကွံာ်တၢ်ကစီၣ်ပတဲလၢ Donetsk Luhansk လၢ အဝဲဒၣ်ပှၤ Russia ဖိအိၣ်ကီးရ့ၣ်ခံဘ့ၣ်န့ၣ်မ့ၢ်နီၤ, ကီးရ့ၣ်ခံဘ့ၣ်န့ၣ်တဘိနီၤ, အဝဲသ့ၣ်ဖဲန့ၣ်ဆွံလီၤအသးလဲၤဝဲနုာ်ကျဲဖဲန့ၣ်တဘိ. ကျဲသၢဘိတဘိန့ၣ် မ့ၢ်ဝဲဒၣ်လၢထံ, ထံပစံးဒၣ်လၢအပူၤကွံာ်န့ၣ် အဝဲဒၣ် အလဲၤတဘိန့ၣ် မ့ၢ်ဝဲဒၣ်ဘၣ်ဃးလၢထံ ပတဲတ့ၢ်မးလၢ အကိးဝဲဒၣ်လၢဝ့ၢ် Crosson နီၤ, ဝ့ၢ် Crosson န့ၣ် အိၣ်ဝဲဒၣ်လၢပှဲၤလၢသူလ့ၣ်နတခီပၤလၢ ကျဲအိၣ်တဘိလၢယတဲတ့ၢ်ဝဲဒၣ်အပူၤကွံာ် ထီၣ်တၢ်လီၢ်တတီၤန့ၣ် မ့ၢ်န့ၢ်န့ၣ် ကပံာ်တံာ်ဝဲဒၣ်တၢ်ဆဲးကျိးဆဲးကျါဒီးတၢ်ဆှၢဝဲဒၣ်ကျိချံပှၤသၣ်လၢ Ukraine အဂီၢ်ကျဲတဘိန့ၣ်လီၤ. ခဲခဲအံၤန့ၣ် အထီၣ်ဝဲန့ၢ်လံ အသ့ဝဲန့ၢ်လံနီၤ, တၢ်လီၢ်တတီၤန့ၣ် ထီၣ်ဝဲသ့လံအဃိန့ၣ် ကျဲတဘိန့ၣ် သူဝဲဒၣ်ခဲခဲအံၤ ဆှၢနုာ်လီၤဝဲဒၣ်သုး, ဆှၢနုာ်လီၤဝဲဒၣ်သုး ဘျီန့ၣ် ပံာ်တံာ်ဝဲဒၣ်ကျဲလၢ NATO မ့ၢ်ဂ့ၤ ထံဂုၤကီၢ်ဂၤလၢအဲၣ်ဒိးဆှၢဝဲဒၣ် တၢ်စုကဝဲၤဟဲလၢထံကျဲတဘိန့ၣ်န့ၣ် ဟဲဝဲတသ့လၢၤဘၣ်နီၤ. ခီဖျိန့ၣ် Russia လဲၤဆီလီၤအသးလံနီၤ တၢ်လီၢ်တတီၤန့ၣ်. အဃိန့ၣ် Russia န့ၣ် ခဲခဲန့ၣ် ပံာ်တံာ်ဝဲဒၣ်ကျဲလၢထံကျဲတဘိန့ၣ် အဃိန့ၣ် မ့ၢ်အဝဲဒၣ်ကျဲကအိၣ်ဒံးဝဲအဂၤလၢအဝဲဒၣ်ကဟဲဆှၢဝဲဒၣ် Ukraine တၢ်စုတၢ်ကဝဲၤန့ၣ် ဆိကမိၣ်ကဘၣ်ဟဲလၢကဘီယူၤလၢအဂၤလီၤ. မ့မ့ၢ်လၢထံကျဲတဘိန့ၣ် ဟဲဝဲတန့ၢ်လၢၤဘၣ်နီၤ. ပှၤလၢကဟဲမၤစၢၤဝဲဒၣ် Ukraine တၢ်စုတၢ်ကဝဲၤသ့ၣ်တဖၣ်န့ၣ် Russia လဲၤထီၣ်န့ၢ်ဝဲဒၣ်ဝ့ၢ် Crosson တတီၤန့ၣ် ပံာ်တံာ်ဝဲဒၣ်ကျဲလံနီၤ. အဃိန့ၣ် ဝ့ၢ် Russia န့ၣ် အတၢ်သၣ်လံခဲခဲနီၤ. အန့ၣ်န့ၣ် ခီပညီကမၤစၢ်လီၤဝဲဒၣ် Ukraine အတၢ်ဂံၢ်တၢ်ဘါလၢပှၤကမၤစၢၤအီၤလၢ ကျဲသ့ၣ်တဖၣ်လၢကဟဲဆှၢတၢ်စုတၢ်ကဝဲၤအဂီၢ်န့ၣ်လီၤ. ဒ်န့ၣ်အသိး ဒီပုၢ်ဝဲၢ် ပထံၣ်ဘၣ်လၢခဲခဲအံၤန့ၣ်နီၤ ပှၤစးဒးပၠးဟီၣ်ခိၣ်ဒီတဖျၢၣ်မ့ၢ်ဧါ လၢ Russia ပှၤဃၣ်ဒူၣ်ချၢအသးလၢအီၤ ပှၤတကနၣ်ဃုာ်နီတဂၤလၢၤဘၣ်. အကစၢ် Russia ဖိထံဖိကီၢ်ဖိဒၣ်လဲာ် ပှၤလၢထံဂုၤကီၢ်ဂၤဒၣ်လဲာ်နီၤ ပှၤဆၢထၢၣ်ပာ်ဖျါထီၣ်ပှၤသး ဒ်န့ၣ်အသိးလၢကီၢ် Russia အပူၤလၢ Russia ပှၤမ့ၢ်ဂ့ၤ ခီပညီပှၤ Russia ဖိမ့ၢ်ဂ့ၤ ပှၤ Ukraine မ့ၢ်ကလုာ်ဒူၣ်လၢအအိၣ်ဝဲဒၣ်လၢ Russia အပူၤသ့ၣ်တဖၣ်န့ၣ် ပာ်ဖျါထီၣ်သးပှၤလၢအဂၤကလးတဖၣ်ဂၤလၢအကလီၢ်နီၤ ခီပညီယူၤထီၣ်ဝဲဒၣ်နီၣ်တယၢ်လၢပတုာ်တၢ်ဒုးမ့ၢ်ဧါ ပတုာ်တၢ်ခးမ့ၢ်ဧါ အထီဒါဝဲဒၣ် Putin ဒီးတၢ်စးဒးပၠးအဖီခိၣ်န့ၣ် Russia လၢအမ့ၢ်ဝဲဒၣ် ကီၢ်ခိၣ် Putin န့ၣ်နီၤ ဟ့ၣ်လီၤတၢ်ကလုၢ်လၢဖီၣ်ဝဲဒၣ်ပှၤလၢအစးဒးပၠးတိာ်ထီဒါအီၤသ့ၣ်တဖၣ်န့ၣ် ထီၣ်ဘးဝဲဒၣ်အဂၤန့ၣ် Putin န့ၣ် ဖီၣ်ဝဲဒၣ်ပှၤစးဒးပၠးဖိန့ၣ် ထီၣ်ဘးဝဲဒၣ်အဂၤ 5000 လံန့ၣ်လီၤ. 5000 လံနီၤ အဃိန့ၣ် ထဲပှၤစးဒးပၠးလီၤနီၤ အတၢ်ပိၢ်စၢ်န့ၣ် ဟဲထီၣ်အသးဒ်သိးလၢကီၢ်ပယီၤကဲးကဲးလံနီၤ အဃိသတးန့ၣ် တကးဒံးဘၣ်န့ၣ် ပှၤသ့ၣ်တဖၣ်န့ၣ် ပှၤဟ့ၣ်အီၤတၢ်ကမၣ်နီၤ ပှၤကဖုနုာ်အီၤလၢထီၣ်ပူၤ ဘီဒ်န့ၣ် Putin န့ၣ် ထုးထီၣ်စ့ၢ်ကီးဝဲဒၣ်တၢ်သိၣ်တၢ်သီနီၤ အ statement အသီတဘ့ၣ်လၢတဲဝဲဒၣ် ကယဲၢ်မ့ၢ်ပှၤလၢအကတိၤထီဒါဝဲဒၣ် Russia မ့ၢ်ဂ့ၤ အစးဒးပၠးဒၣ်အတၢ်ကတိၤသ့ၣ်တဖၣ်န့ၣ် မ့ၢ်ထီဒါဝဲဒၣ် Russia ဒီး Putin န့ၣ် တၢ်ကဖီၣ်န့ၢ်အီၤဒီးတၢ်ကလဲၤဖုနုာ်အီၤလၢထီၣ်ပူၤ အယံာ်ဝဲဒၣ်တုၤလၢအ 15 နံၣ်ညါန့ၣ်လီၤ. အန့ၣ် statement အသီလၢ Russia ထုးထီၣ်ဝဲဒၣ် ပှၤလၢအထီဒါဝဲဒၣ် Russia မ့ၢ်ဂ့ၤ ကတိၤထီဒါ Russia မ့ၢ်ဂ့ၤ စးဒးပၠးမ့ၢ်ဂ့ၤနီၤ ခီပညီတၢ်ကတိၤသ့ၣ်တဖၣ်န့ၣ် လၢမ့ၢ်တဝၣ်ဝဲဒၣ် Putin နၢ်ပူၤဘၣ်န့ၣ် Putin ဟ့ၣ်လီၤတၢ်ကလုၢ်လၢပှၤကဖီၣ်အီၤဒီးဖုနုာ်အီၤလၢထီၣ်ပူၤတုၤလၢ 15 နံၣ်န့ၣ်လီၤ. အဃိန့ၣ် တၢ်တခါအံၤန့ၣ် လီၤဂာ်လီၤထီၣ်အသးဒီး မ့ၢ်အီၤလဲၤလံနီၤ အဃိသတးန့ၣ် ပကနၣ်စၢ်ကွၢ်နီၤ ဒီပုၢ်ဝဲၢ်နီၤ ဒ်န့ၣ်အသိးနီၤ တကးဒံးဘၣ်တၢ်ကစီၣ်အသန့နီၤ တၢ်ကစီၣ်အသန့န့ၣ် အိၣ်ဒီဒူၣ်နီၤ ပတဲတ့ၢ်မး ဒ်သိးပသ့ၣ်ညါညိ BBC နီၤ အဝဲဒၣ် CNN, CBC နီၤ ဒီးလၢအဂၤဂၤသ့ၣ်တဖၣ်ကအိၣ်ဒီဒူၣ်မ့ၢ်ဧါ တၢ်လၢတၢ်ကစီၣ်သန့န့ၣ် အဝဲဟးဆီလီၤအသးလၢအအိၣ်လၢကီၢ်ကိးဘ့ၣ်ဒဲးလီၤမ့ၢ်နီၤ အဝဲဒၣ်အမံၤဒ်သိးပတဲ BBC န့ၣ် အိၣ်ကီၢ်ကိးဘ့ၣ်ဒဲးလီၤ အဝဲ CNN အိၣ်ကိးဘ့ၣ်ဒဲးလီၤ CBC အိၣ်ကိးဘ့ၣ်ဒဲးလီၤမ့ၢ်ဧါ ဒ်န့ၣ်အသိးလၢ Russia ကီၢ်ပူၤသ့ၣ်တဖၣ်တၢ်ကစီၣ်အသန့သ့ၣ်တဖၣ်န့ၣ်မ့ၢ်ဂ့ၤ ဒီးတၢ်ကစီၣ်အသန့အလၢအဂၤဒ်ပတဲတ့ၢ်မးလၢအဝဲဒၣ် private မ့ၢ်နီၤ တမ့ၢ်ဝဲဒၣ်ပဒိၣ်အတၢ်ကစီၣ်ဘၣ် အကဲဒၣ်ပှၤကညီအကစၢ် business တၢ်ကစီၣ်သန့စ့ၢ်ကီးမ့ၢ်ဂ့ၤန့ၣ်နီၤ တၢ်တဲအီၤလၢ နမ့ၢ်တဲတၢ်ကစီၣ်န့ၣ် နတဘၣ်တဲဘၣ်ဃး Russia အတၢ်အၢတၢ်သီအဂ့ၢ်ဘၣ်. နမ့ၢ်တဲဝဲဒၣ် Russia အတၢ်အၢတၢ်သီအဂ့ၢ်န့ၣ် ခီပညီတမံၤဃီဒီး နကတိၤတၢ်တဝၣ်ဝဲဒၣ် Putin အနၢ်ဘၣ်ဒီး တၢ်ကဟံးန့ၢ်အဂ့ၢ်အဝီသ့အဃိန့ၣ် နကဘၣ်ပတုာ်ကွံာ်ဝဲဒၣ်နတၢ်ကစီၣ်သ့ၣ်တဖၣ်န့ၣ် မ့ၢ်ဧါ. အဃိသတး နမ့ၢ်ကဲထီၣ်ဒၣ်တၢ်လီၤပျံၤလီၤဖုးစ့ၢ်ကီးလၢပှၤမၤတၢ်ကစီၣ်ဖိအဂီၢ်နီၤ. ဒ်န့ၣ်အသိးနီၤ ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် တဲဝဲဒၣ်လၢခဲခဲန့ၣ် အဝဲသ့ၣ် တတူၢ်လိာ်ဝဲဒၣ်ဘၣ်မ့ၢ်နီၤ နတဲတၢ်ကစီၣ်နဘၣ်တဲတၢ်မ့ၢ်တၢ်တီမ့ၢ်ဧါ. အဃိန့ၣ် အဝဲသ့ၣ်သ့ၣ်တဖၣ်န့ၣ် ကယဲၢ်မ့ၢ်တၢ်ကစီၣ်သန့လၢအဟူးဂဲၤဝဲဒၣ်ခဲခဲ တၢ်ဒုးတၢ်ယၤလၢ Russia Ukraine ခဲခဲအံၤန့ၣ် တဲဝဲဒၣ်လၢ ပမ့ၢ် ခီပညီကဘၣ်ဆံးဝဲဒၣ်လၢ Russia လီၤမ့ၢ်နီၤ. နတဲအၢ Russia တန့ၢ်ဘၣ် နတဲအၢ Putin န့ၢ်ဘၣ် နမ့ၢ်တဲအၢန့ၣ် ပှၤကဟံးန့ၢ်တၢ်ဂ့ၢ်တၢ်ဝီဒီး နကလီၤဘၣ်စ့ၢ်ကီးလၢထီၣ်ပူၤ. ဒ်န့ၣ်အသိး အဝဲသ့ၣ်န့ၣ်ကပျံၤတၢ်မ့ၢ်ဧါ နကတဲတၢ်ကစီၣ်ဒီးခဲခဲဒၣ် မ့ၢ်အတီဒီးပှၤသ့ၣ်ညါလီၤမ့ၢ်ဧါ. အဝဲ Russia လဲၤခး Ukraine အိၣ်ဒီးတၢ်အုၣ်ကီၤသးတၢ်ဂီၤမူမတၤသး အဝဲသ့ၣ်မၤဝဲန့ၢ်ခဲလၢာ်လီၤနီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် တဲဝဲတပၢလၢၤဘၣ် တသ့လၢၤဘၣ် မ့ၢ်တဲဒီးဘၣ်ယိၣ်လၢပှၤကဟဲဖီၣ်ဃုာ်စ့ၢ်ကီးဒီးအီၤ ကကဲတၢ်ထီဒါဝဲဒၣ် Russia အဃိသတး ပှၤကဟဲဖီၣ်ဒီးကကဲတၢ်ကီတၢ်ခဲနီၤ. တၢ်ကစီၣ်သန့ ဒ်သိးယတဲတ့ၢ် CBC, BBC, CNN သ့ၣ်တဖၣ်လၢ Russia အပူၤန့ၣ် အဝဲသ့ၣ်န့ၣ် close ဝဲဒၣ်အတၢ်မၤလီၢ်နီၤ. နမၤတၢ်န့ၣ်က comment အိၣ်ဘၣ် တဲဝဲဒၣ်လၢ ပမ့ၢ်ဘၣ်လဲၤဆံးလီၤ Russia တၢ်မၤလီၢ်န့ၣ် ခီပညီပတမၤဘၣ်မ့ၢ်တၢ်ကစီၣ်န့ၣ် ပက close ကွံာ်ပာ်စၢၤအီၤလီၤ. ခဲခဲန့ၣ် ပမၤန့ၣ်က ခီပညီတအိၣ်ဘၣ်မ့ၢ်ဧါ. တၢ်မ့ၢ်တၢ်တီနကတဲတၢ်ကစီၣ် နဘၣ်လဲၤဆံးလၢ Russia ခဲခဲ Russia ဒီး ပှၤတဆံးအီၤနီတဂၤဒီး နတၢ်ကစီၣ်သန့နကလဲၤဆံးန့ၣ် နမံၤဟးဂီၤယမ့ၢ်ဧါ. အဃိန့ၣ် ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် close ကွံာ်ဝဲဒၣ်အတၢ်ကစီၣ်သန့သ့ၣ်တဖၣ်န့ၣ်လၢ တတဲတၢ်ကစီၣ်လၢၤဘၣ်နီၤ. အတမ့ၢ်လၢကီၢ်ဂၤဝ့ၢ်ဂၤဘၣ်နီၤ လၢ Russia အကိာ်ပူၤန့ၣ်လီၤ. ခီပညီဘၣ်တၢ်ဖီၣ်ဃံးအီၤလၢနမ့ၢ်ကတိၤထီဒါဝဲဒၣ် Putin နမ့ၢ်ကတိၤထီဒါဝဲဒၣ် Russia လၢ အတဘၣ်ဝဲဒၣ် Putin အနၢ်ဘၣ်သ့ၣ်တဖၣ်န့ၣ် ပှၤကလဲၤဖီၣ်နၤ ပှၤကထုးထီၣ် statement န့ၣ် အဃိန့ၣ် အဝဲသ့ၣ်န့ၣ်မၤဟူးသးတဘူၣ်လၢၤဘၣ်နီၤ. အဃိန့ၣ် close ဝဲဒၣ်တၢ်ကစီၣ်သန့ တစိၢ်တလီၢ်ဖဲတၢ်ကိၢ်တၢ်ဂီၤခဲခဲအံၤန့ၣ် တဲတၢ်ကစီၣ်တဘူၣ်လၢၤဘၣ်နီၤ. အဃိသတးန့ၣ်န့ၣ် အဝဲဒၣ်ယတဲန့ၣ် တမ့ၢ်ထဲကီၢ်ဟီၣ်ခိၣ်ဒီဖျၢၣ်ဘၣ်နီၤ. ဟီၣ်ခိၣ်ဒီဖျၢၣ်တၢ်ကစီၣ်လၢသန့ ဒ်သိးယကိးမုၢ်ဂီၤခါန့ၣ် လၢဟီၣ်ခိၣ်လၢကီၢ်လၢအဂၤန့ၣ် အတၢ်န့ၣ်နီၤ ထဲ Russia တလိၣ်လီၤနီၤ. အဝဲဒၣ်ပှၤမၤပျံၤမၤဖုးအဃိန့ၣ် တဲဝဲတဘူၣ်လၢၤဘၣ် တၢ်ကစီၣ်သန့တဖၣ်န့ၣ် close ကွဲးဒၣ်အသးန့ၣ်လီၤ. ဒ်န့ၣ်အသိးတၢ်ကစီၣ်သန့လၢပတဲတ့ၢ်မးဒီး အတမ့ၢ်ဝဲဒၣ်ပဒိၣ်တၢ်ကစီၣ်သန့ဘၣ်နာ်က့ ဒ်သိးပှၤကညီတနီၤ personal info personal အ channel သ့ၣ်တဖၣ်လၢဟးတဲတၢ်ကစီၣ်သ့ၣ်တဖၣ်န့ၣ် မၤဟူးအသးတဘူၣ်လၢၤဘၣ်နီၤ. ဘၣ်ပံးက့ၤဝဲဒၣ်လီၤ. နမၤဟူးသး မ့ၢ်ဟူးဒၣ်လၢ Putin နၢ်ပူၤန့ၣ် လဲၤတဲအၢဘၣ်က့ၤဒီး ပှၤကဟဲဖီၣ်နၤအဃိန့ၣ် တၢ်ကစီၣ်သ့ၣ်တဖၣ်န့ၣ် အိၣ်ဘှံးနီၤ. အဃိန့ၣ် ဘၣ်ဒိကဒီးအသီတခါလံနီၤ ဒီပုၢ်ဝဲၢ်နီၤ. အဃိသတးန့ၣ်န့ၣ် ဒ်န့ၣ်အသိး တၢ်ကစီၣ်သန့အိၣ် တၢ်ကစီၣ်အိၣ်တခါလၢမဟါကအု အတဲဝဲဒၣ်ဖဲ 4 သီန့ၣ် update န့ၣ် တဲဝဲဒၣ်လၢ ပှၤအိၣ်တဖုလၢအဒုးအိၣ်ထီၣ်ဝဲဒၣ်တၢ်ကစီၣ် အ fake news မ့ၢ် တၢ်ကစီၣ်အတူးအဘျၣ်သ့ၣ်တဖၣ်န့ၣ် တဲဝဲဒၣ်လၢ ခဲခဲအံၤန့ၣ် Ukraine အကီၢ်ခိၣ် Zelenskyy န့ၣ် ပျံၤတၢ်လံကံၣ်လံနီၤ. တအိၣ်လၢၤလၢအထံအကီၢ်ပူၤလၢၤဘၣ်နီၤ. ပျံၤတၢ်လၢကၠီလံနီၤ. ပျံၤ Russia အဃိန့ၣ် ကံၣ်ဟါမၢ်လံနီၤ. တမ့ၢ်ဝဲဒၣ်ခိၣ်နၢ်လၢကဲကဲဘၣ်နီၤ. မ့ၢ်ဧါ ပဲာ်ထံနီၤဖးဝဲဒၣ်ခီပညီ အဝဲန့ၣ် ဒုးအိၣ်ထီၣ်ဝဲဒၣ် fake news တခါန့ၣ် ဟူထီၣ်သါလီၤနီၤ. လၢ social media ပျဲလီၤဝဲ ဖဲဖဲန့ၣ် Zelenskyy ထံၣ်ဝဲဒီး Zelenskyy န့ၣ် ဟဲက့ၤ show up ထီၣ်အသးနီၤ. ယတကံၣ်ဘၣ်, ယတကံၣ်နီတပူၤဘၣ်, ယအိၣ်ဒီးယထံဖိကီၢ်ဖိ, ယအိၣ်ဒီးယထံယကီၢ် ဖဲတၢ်လီၢ်ဖဲဖဲအံၤ ဖဲအံၤဖဲဖဲလီၤနီၤ. အဝဲမ့ၢ်ပှၤဒိနီၣ်တၢ်ဂီၤမူ ဆၢထၢၣ်တၢ်လီၢ်တၢ်ကျဲနီၤ အံၤ ယအိၣ်ဖဲဖဲဖဲအံၤန့ၣ်လီၤနီၤ. အဃိန့ၣ်န့ၣ် ပှၤအိၣ်ဒံးတဖုဒီးလၢအဟး မၤအီၣ်ဆၣ်အီၣ်ယံၤတဖုဒံးနီၤ, ခီပညီဟးတဲထီၣ်တၢ်ကစီၣ်လၢအဘျံးအဘျၣ်ဒံး အိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. အဃိသတးန့ၣ် တၢ်ကစီၣ်အဂၤတမံၤ ဘၣ်ဃးဝဲဒၣ်ဒီးအဝဲ Canada ကီၢ်ခိၣ် Trudeau နီၤ, လၢတၢ်ဒုးတၢ်ယၤ တၢ်သဘံၣ်သဘုၣ်ခဲခဲအဆၢကတီၢ်ကိၢ်ထီၣ်ကိၢ်ထီၣ်နးထီၣ်နးထီၣ်အဖီမုၢ်န့ၣ်နီၤ, Trudeau တဂၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢ ကလဲၤလီၤအိၣ်သကိးဝဲဒၣ် EU ယူရိၤအခိၣ်အနၢ် အသုးခိၣ်သုးနၢ် အထံကီၢ်ခိၣ်နၢ် မ့ၢ်မနုၤအမတၤနီၤ, ဘၣ်စ့ၢ်ကီးဒီး Zelenskyy လၢအမ့ၢ်ဝဲဒၣ် Ukraine ကီၢ်ခိၣ် ကလဲၤထံၣ်သကိး တဲသကိးတၢ်စးထီၣ်ဝဲဒၣ်ဖဲ 5 သီ ကလဲၤလီၤနီၤ, 5 သီတုၤလၢ 11 သီနီၤ, မ့ၢ်အကလဲၤတဲတၢ်မနုၤတၢ်မနုၤလၢဒုးပတသ့ၣ်ညါဘၣ်, မ့ၢ်အတဖျါထီၣ်ဒံးဘၣ်, အိၣ်လီၤလၢကလဲၤတဲသကိးတၢ်ဂ့ၢ်ဒ်သိးပသ့ၣ်ညါခဲကဲတၢ်ဒုးတၢ်ယၤလၢ Ukraine Russia လီၤ. မ့ၢ်အကလဲၤတဲမနုၤတဲကလး မ့ၢ်အမၤမတၤဒုးကသ့လဲၣ် ပအိၣ်ခိးကွၢ်စးကွၢ်တဘျီနီၤ, တၢ်ကစီၣ်မ့ၢ် update သးလီၢ်ခံ ဒ်န့ၣ်, ဒီးတၢ်ကစီၣ်အဂၤတမံၤတဲစ့ၢ်ကီးဝဲဒၣ်လၢ US Secretary, US ပှၤမၤတၢ်ကစီၣ် ပှၤတဲလီၤတၢ်ကစီၣ်တဂၤန့ၣ်မ့ၢ်နီၤ, breaking တဂၤန့ၣ် တဲဝဲဒၣ်လၢခီပညီ တၢ်တုၤန့ၣ် တမ့ၢ်လၢအဝဲအကကိညၢ်ထီၣ်ဘၣ်နီၤ, ခီပညီ ခဲခဲန့ၣ် ဖျါသးဒ်သိးလၢ Russia န့ၣ် အဝဲကဒုးဆူၣ်ထီၣ်တၢ်နီၤ, တၢ်ဒုးန့ၣ် ကနးဒိၣ်ထီၣ်ဒိၣ်ထီၣ်န့ၢ်အလီၢ်လီၤနီၤ, ကနးဒိၣ်ထီၣ်ဒိၣ်ထီၣ်န့ၢ်အလီၢ်လီၤ. ဘၣ်မနုၤအဃိလဲၣ်, ခဲခဲအံၤန့ၣ် Ukraine န့ၣ် တၢ်စုတၢ်ကဝဲၤလၢ ပှၤဟ့ၣ်ဂံၢ်ဘါဒီးပှၤဆီၣ်ထွဲအီၤသ့ၣ်တဖၣ်န့ၣ် တုၤဃီၤအါထီၣ်အါထီၣ်အဃိန့ၣ် အဝဲသ့ၣ်န့ၣ်က့ၤန့ၣ် စးထီၣ်သူဝဲဒၣ်တၢ်စုတၢ်ကဝဲၤလၢအဆူၣ်သ့ၣ်တဖၣ် အဒိၣ်သ့ၣ်တဖၣ်လၢဘၣ်တၢ်မၤစၢၤအီၤလၢထံကီၢ်လၢလီၢ်ခံသ့ၣ်တဖၣ်န့ၣ်မ့ၢ်ဧါ, အပူၤကွံာ်န့ၣ် အဝဲသ့ၣ်ဒၢးတၢ်န့ၣ် မၤဝဲဒၣ် ဘိလၢပလီၢ်ကိၢ်ဖုန့ၣ်လီၤ gas မုၢ်န့ၣ်ဒီး တၢ်စုတၢ်ကဝဲၤန့ၣ် ဖဲအကြၢးဘၣ်လီၤ. ခဲအံၤန့ၣ် တၢ်စုတၢ်ကဝဲၤအဒိၣ်အမုၢ်လၢပှၤဆှၢအီၤနီၢ်ကျိဖးဒိၣ်ဧါ, မ့ၢ်မတၤဒုးအကျိချံဖးဒိၣ်ဧါ, တၢ်ဒီဒူၣ်ဒီထၢလၢတဲတ့ၢ်လၢတၢ်ကစီၣ်အပူၤကွံာ်သ့ၣ်တဖၣ်န့ၣ်မ့ၢ်ဧါ, အဝဲသ့ၣ်ကစးထီၣ်သူဝဲလီၤ. လၢတပၤန့ၣ်ကမၤဆူၣ်ထီၣ်နီၤ, Russia နာ်က့န့ၣ် ကဝဲနုာ်လီၤအါထီၣ် လၢပၤနာ်က့ တၢ်စုတၢ်ကဝဲၤန့ၣ်ကဂ့ၤထီၣ်အဃိန့ၣ် တၢ်ဒုးန့ၣ်ကဆူၣ်ထီၣ်လီၤ. အဃိသတးန့ၣ် တမ့ၢ်တၢ်လၢတၢ်ဒုးခါန့ၣ် တၢ်ကပတုာ်အီၤညီညီဘၣ်နီၤ. ပှၤ Ukraine အကီၢ်ခိၣ် Zelenskyy တဲဝဲဒၣ်လၢ ခီပညီဃ့ထီၣ်ဝဲဒၣ်လၢ မဟါကအု ယတဲတ့ၢ်ယၤ NATO မ့ၢ်ဂ့ၤ USA မ့ၢ်ဂ့ၤန့ၣ်နီၤ, တဲလီၤဝဲဒၣ်ဒ်သိးလၢ ပတုာ်ကွံာ်တၢ်ယူၤဝ့ၤဝီၤဝဲဒၣ် အဝဲဒၣ်ကဘီယူၤလၢသးမူကပိာ်လိၤန့ၣ် မ့ၢ်ဝဲဒၣ်ဒ်သိးလၢသုးအကဘီယူၤသ့ၣ်တဖၣ်န့ၣ် ခဲကဲပထံၣ်လီၤမ့ၢ်ဧါ, အကဲဝဲဒၣ် Russia အကဘီယူၤသ့ၣ်တဖၣ်န့ၣ်နီၤ, ခးကၠိလၢကျိဖးဒိၣ်ဒီးခးကၠိ ခးဟဲနုာ်ဝဲန့ၣ်လၢကစၢ်ဒီးဟဲနုာ်နီၤ, ကဘီယူၤဟဲတၢလီၤမ့ၣ်ပိၢ်ဒီးအိၣ်, ကဘီယူၤခးကၠိလီၤတၢ်ဒီးအိၣ်နီၤ. အဃိသ့ၣ်တဖၣ်န့ၣ် ကဘီယူၤလၢဟဲသုးကဘီယူၤလၢဟဲလၢမူကပိာ်လိၤ Russia သ့ၣ်တဖၣ်န့ၣ် သုတဟဲယူၤလၢတဂ့ၤန့ၣ် အမၢဝဲဒၣ်ခီပညီပတုာ်ကွံာ်တၢ်ယူၤဝဲဒၣ် ကဘီယူၤသ့ၣ်တဖၣ်န့ၣ်လၢသးမူကပိာ်လိၤနီၤ. ဘၣ်မနုၤအဃိလဲၣ်, ခဲကဲဒီးတၢၢ်လီၤတၢ်ဒီး ဘၣ်ဘၣ်ဒိဘၣ်ထံးမၤဟးဂီၤဝဲဒၣ်ဒူသဝီ ဒူဖိထံဖိသဝီဟံၣ်ဃီဒီဒူၣ်ထီၣ်ထဲလံနီၤ. ဘၣ်ဆၣ်သနာ်က့န့ၣ် NATO န့ၣ် တၢ်မၤတသ့ဘၣ်နီၤ. ဝဲဃ့စ့ၢ်ကီးဝဲဒၣ်လၢ NATO န့ၣ် ကဆှၢဃီၤဝဲဒၣ် အကဘီယူၤခးတၢ်စ့ၢ်ကီး, Russia ကဘီယူၤမ့ၢ်ဟဲဃီၤလၢန့ၣ်န့ၣ် အဝဲဒၣ် NATO ကဘီယူၤန့ၣ် ကဟဲခးစၢၤဝဲဒၣ်တၢ်မ့ၢ်ဧါ လၢမူကပိာ်လိၤန့ၣ် NATO မၤတသ့စ့ၢ်ကီးဘၣ် ဒ်သိးပတဲတ့ၢ်န့ၣ်လီၤနီၤ. NATO ဒီး USA န့ၣ် အၢၣ်လီၤဝဲဒၣ်တသ့ဘၣ်. ဘၣ်မနုၤအဃိလဲၣ် တၢ်တခါအံၤသးမ့ၢ်မၤန့ၣ် ကမ့ၢ်တၢ်လၢသးထီဒါဝဲဒၣ်လိၤလိၤ အဝဲဒၣ် US Russia အဃိသတးန့ၣ် ကကဲထီၣ်တၢ်ဖးဒိၣ်လၢသးဂီၢ်လၢဟီၣ်ခိၣ်ဒီတဖျၢၣ် ပှၤဆိကမိၣ်ထံဒီးအဃိန့ၣ် မၤတသ့ဘၣ်နီၤ. ဘၣ်ဆၣ်သနာ်က့ တၢ်လၢအမၤသ့န့ၣ် အိၣ်ဒၣ်လၢ မၤစၢၤအီၤလၢကျိၣ်လၢစ့ဒ်သိးလၢအဝဲနီၢ်ကစၢ်ကပှ့ၤတၢ်စုတၢ်ကဝဲၤ, မ့တမ့ၢ်န့ၣ် ဆှၢဃီၤနီၢ်တၢ်စုတၢ်ကဝဲၤ ဒီးအနီၢ်ကစၢ်ကဒုးလိာ်ဒၣ်ဝဲအသးယဲန့ၣ်မ့ၢ်ဧါ. အဃိသတးန့ၣ် ကျဲလၢအဝဲဒၣ် NATO ဒီး USA န့ၣ် မၤဝဲဒၣ်သ့တၢ်လီၤနီၤ. ဒီး NATO သုးဃီၤဝဲဒၣ်အသုးအသံၣ် ဆှၢဃီၤဝဲဒၣ်သုးအသံၣ်ဒီးအဝဲအတၢ်စုတၢ်ကဝဲၤတနီၤန့ၣ် တမ့ၢ်ဝဲလၢအကလဲၤဆှၢလၢ Ukraine အပူၤလိၤလိၤဒီးကဒုးစၢၤတၢ် Ukraine ဘၣ်. ပတဲထီဘိလီၤ မၤဝဲဒ်န့ၣ်တသ့ဘၣ်နီၤ. တမ့ၢ်အဝဲဒၣ်အတၢ်ဂ့ၢ်ကီဘၣ်နီၤ. ခဲခဲန့ၣ် အကဲဒၣ် Ukraine Russia ဒုးလိာ်သးအဃိန့ၣ် နာ်က့န့ၣ် အလဲၤဆှၢဝဲဒၣ်သုးသ့ၣ်တဖၣ်န့ၣ် လၢ Europe ကီၢ်ဆၢလၢအအိၣ်ဝဲဒၣ်ဖဲ Ukraine အကီၢ်လီၢ်ခံ အကဲဝဲဒၣ်ယူရိကီၢ်ဆၢသ့ၣ်တဖၣ်န့ၣ်လီၤနီၤ, တမ့ၢ်လၢ Ukraine အကိာ်ပူၤဘၣ်, အိၣ်လဲၤဒီသဒၢထီၣ်အသးဖဲန့ၣ် အဒိမး တၢ်ဒုးန့ၣ် မ့ၢ်သုးထီၣ်အသးလဲၢ်ထီၣ်လဲၢ်ထီၣ်ဒီး မ့ၢ်ခီတလၢဃီၤဝဲဒၣ် Ukraine အကီၢ်နုာ်ဃီၤဆူပှၤကီၢ်အဂၤလၢမ့ၢ်ဝဲဒၣ် ယူရိထံကီၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ကအိၣ် stand by ဒီးကမၤဆၢဝဲအဂီၢ်န့ၣ်လီၤ. အဃိန့ၣ် Russia ခးတၢ်န့ၣ် ဘၣ်ခးကွၢ်ခးကွၢ်အံၤနီၤ, ခဲက့ၤန့ၣ် ခးဝဲဒၣ်ဒုးတၢ်လၢ Ukraine အကိာ်ပူၤတ့ၢ်လီၤနီၤ. အဃိန့ၣ်န့ၣ် မ့ၢ်မၤအါထီၣ်တၢ်ဆူၣ်ထီၣ် မ့ၢ်လဲၤဖျိလၢထံကီၢ်လၢအဂုၤအဂၤ တမ့ၢ်လၢ Ukraine လၢၤဘၣ်စ့ၢ်ကီးဒီး ဖဲန့ၣ် US အသုး NATO အသုး Germany အသုး ပှၤအိၣ်ကတီၤပာ်သးဒီဒူၣ်, မ့ၢ်လဲၤတလၢဃီၤဝဲဒၣ်ကျိချံ မ့ၢ်လဲၤယူၤဃီၤ မ့ၢ်တလၢဃီၤန့ၣ် ပှၤစးထီၣ်ကယါအီၤ, မ့ၢ်မၤဃီၤကဲကဲန့ၣ်ဘျီန့ၣ် ပှၤစးထီၣ်ယါပှၤပၢလီၤမးနီၤ. အဃိန့ၣ် ပှၤသ့ၣ်တဖၣ်န့ၣ် အိၣ် stand by န့ၣ်လီၤ. ဒီးဒ်ယတဲတီညီနုၢ်အသိးန့ၣ်လီၤ. အဃိန့ၣ် ဒီးပကလဲၤလၢတၢ်ဂ့ၢ်အဂၤတထံၣ်စ့ၢ်ကီးနီၤ, Singapore န့ၣ် စးထီၣ် ban ဝဲဒၣ်စ့ၢ်ကီး အဝဲဒၣ် Russia အ bank ယဲၢ်ဖျၢၣ် ဝဲဒၣ် bank ဖးဒိၣ်ယဲၢ်ဖျၢၣ်လံန့ၣ်လီၤ. လၢတမၤသကိးတၢ်လၢၤဘၣ်, တဟံးတၢ်ဖိတၢ်လံၤလၢၤဘၣ်နီၤ, တမၤဝဲဒၣ် investment တၢ်နီတမံၤလၢၤဘၣ်န့ၣ် စ့ၢ်ကီးန့ၣ်လီၤ. အဂၤတမံၤလၢပသ့ၣ်ညါဝဲဒၣ် Coca-Cola နီၤ, Pepsi လၢပအီၣ်ဝဲဒၣ် Coca-Cola န့ၣ် ပှၤသ့ၣ်ညါကိးဂၤဒဲးလီၤ. Coca-Cola တဖျၢၣ်န့ၣ် ပှၤ ban ဝဲဒၣ် Russia တၢ်ကူၣ်လဲၤမၤကၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အကျါန့ၣ် Coca-Cola တဖျၢၣ်န့ၣ် ကုမ္ပဏီတဖျၢၣ်န့ၣ် တဲဝဲဒၣ်လၢသးဝဲန့ၣ် သးတပတုာ်ဝဲဒၣ်တၢ်မၤသကိးဒီး Russia ဘၣ်နီၤ, သးကဆဲးလဲၤလီၤနီၤ. အနီၢ်ကစၢ်ဒၣ်ဝဲန့ၣ် ကဆိကမိၣ်ဝဲဒၣ်လၢအ business သ့ၣ်အဂီၢ်သ့နီၤ, ခီပညီဘၣ်သ့ၣ်သ့ၣ်လၢ အဝဲဒၣ်ကဆါဘၣ်တၢ်ဂ့ၤလၢ Russia နီၤ, အကတၢ်ဟဲနုာ်ကအါနီၤ, မ့ၢ်လဲၤ ban ဝဲဒီး မ့ၢ်လဲၤပတုာ်ဝဲဒၣ်ဒီး အကဆူဘၣ်ဖုးလၢအစ့သ့ၣ်တဖၣ်သ့ၣ်န့ၣ်နီၤ. အဝဲခဲကဲန့ၣ် တဆိကမိၣ်တၢ်လၢဟီၣ်ခိၣ်ဒီတဖျၢၣ်တၢ်ဘၣ်ဒိဘၣ်ထံး ဒ်သိးပှၤအါဂၤဆိကမိၣ်ဘၣ်, အဝဲဆိကမိၣ်ဝဲဒၣ်လၢအနီၢ်ကစၢ် business လီၤနီၤ. အဃိန့ၣ် သးကဆဲးမၤတၢ်ဒီး Russia လီၤနီၤ, အဆဲးမၤတၢ် Russia န့ၣ် ပတတဲလၢအဒုးစၢၤ Russia တၢ်လၢဒ်သိးတမ့ၢ်လၢ Belarus တမ့ၢ်ကဲကဲန့ၣ်ဘၣ်နီၤ. ဆဲးလၢပတဲလၢမုၢ်ကျိၤဝဲၤကွာ်တကပၤန့ၣ် သးတပတုာ်ဘၣ်နီၤ, သးကဆဲးမၤစံးဘှါယံၤဒီး Russia ဒၣ်လီၤ. ဒ်န့ၣ်အသိးနီၤ, ထံကီၢ်လၢအ ban ဝဲဒၣ် ထံကီၢ်လၢ ကယဲၢ်မ့ၢ်ထံကီၢ်လၢအ ban ဝဲဒၣ်ဒီးအစံၣ်ညီၣ်ဝဲဒၣ် Russia တကနၣ်ဃုာ်ဒီး Russia သ့ၣ်တဖၣ်န့ၣ်နီၤ, ကွၢ်ဝဲဒၣ် Coca-Cola company တဖျၢၣ်န့ၣ် မ့ၢ်တၢ်လၢအတပတုာ်ဒီး အဝဲဒၣ် ban စ့ၢ်ကီးဝဲဒၣ် Russia ဘၣ်, မၤသကိးဒံးဒၣ် Russia အဃိန့ၣ် တစးထီၣ် အဝဲသ့ၣ်ကစးထီၣ် ban စ့ၢ်ကီးဝဲဒၣ် Coca-Cola company တဖျၢၣ်န့ၣ်စ့ၢ်ကီး တပှ့ၤအီၣ်လၢအတၢ်ဘၣ်, တဆါလၢအတၢ်ဘၣ်နီၤ. ထံကီၢ်ကယဲၢ်မ့ၢ်ထံကီၢ်လၢ ပသ့ၣ်ညါလၢအတအိၣ်ဃုာ်ဝဲဒၣ် Russia သ့ၣ်တဖၣ်န့ၣ်မ့ၢ်နီၤ, တစးထီၣ်ပှ့ၤအီၣ်စၢၤဝဲဒၣ် အဝဲ Coca-Cola အဖီၣ်ထံလၢၤဘၣ်နီၤ, ကအီၣ်ဝဲဒၣ် Coca-Cola အဂီၢ်န့ၣ် ကအီၣ်က့ၤတၢ်လၢအဂၤလီၤန့ၣ်လီၤ. အဃိသတးန့ၣ် ဖဲဖဲန့ၣ် Coca-Cola ဒီး အဝဲကဘၣ်ဒိဘၣ်ထံးစ့ၢ်ကီးလၢ စံးမုၢ်စံးဘှါယံၤလီၤနီၤ. ပှၤတပှ့ၤအီၣ်လၢတၢ်ဘၣ်ဆိဒီး အ import ဝဲတန့ၢ်လၢၤဘၣ်နီၤ, အ export ဝဲတန့ၢ်လၢၤစ့ၢ်ကီးဘၣ်နီၤ. အဃိန့ၣ် လၢဆှၢန့ၢ်ပှၤကီၢ်န့ၣ် ပှၤတဟ့ၣ်တၢ်လၢၤဘၣ်, ပှၤတအီၣ်တၢ်လၢၤဘၣ်. အဃိသတးကဘၣ်ဒိစ့ၢ်ကီးန့ၣ်လီၤ. အဃိသတးန့ၣ်နီၤ ဒီပုၢ်ဝဲၢ်တၢ်ကစီၣ် update သးလၢယမၤန့ၢ်ဝဲဒၣ် ယထၢဖှိၣ်ဝဲဒၣ်န့ၣ် အိၣ်ဝဲဒၣ်ပှဲၤပှဲၤန့ၣ်လီၤ. အ link န့ၣ် ဒ်အညီနုၢ်အသိး ယက share လၢတၢ်ဖးလၢ်ဒ်န့ၣ်လီၤ ဒီပုၢ်ဝဲၢ်နီၤ. အဃိန့ၣ် ဘၣ်ဃးဒီးခဲကဲပတဲဝဲဒၣ် Russia အတၢ်ဒုးတဘျီညါအံၤဒီး Ukraine န့ၣ်နီၤ, တၢ်သံကွၢ်အိၣ်ထီၣ်စ့ၢ်ကီးလၢမ့ၢ်မတၤကနၢၤလဲၣ် မတၤကဆူလဲၣ်နီၤ. ပတဲတဘၣ်ဒံးဘၣ် မတၤကနၢၤ မတၤဆူလဲၣ်. ဘၣ်ဆၣ်သနာ်က့န့ၣ် USA တၢ်ကစီၣ်သန့တခါလၢအတဲလီၤတၢ်ကစီၣ်လၢ အဝဲဒၣ် US ခၢၣ်စးတဂၤန့ၣ် တဲဝဲဒၣ်လၢ တၢ်အိၣ်သးခဲခဲန့ၣ် ပမ့ၢ်ကွၢ်န့ၣ် ဖျါသးလၢ ပှၤလၢအမၤနၢၤတၢ်န့ၣ် ကမၤနၢၤတၢ်န့ၣ် မ့ၢ်ဒၣ် Ukraine လီၤနီၤ. အဃိသတးန့ၣ် မ့ၢ်ပကအိၣ်ခိးကနၣ် မ့ၢ် Ukraine ကမၤနၢၤတၢ် Russia ပကမၤနၢၤတၢ်န့ၣ် ပတယာ်တဘၣ်ဒံးဘၣ်မ့ၢ်ဧါနီၤ. မ့ၢ်ကွၢ်လၢတၢ်အိၣ်သးခဲန့ၣ် အဝဲဒၣ် Russia န့ၣ် ပှၤဃၣ်ဒူချၢဒီဒူၣ်လံနီၤ, ပတနၢ်ဃုာ်အါလၢၤဘၣ်. ဒ်သိးယတဲတံၢ်ထီဘိလီၤ အမဲာ်သၣ်န့ၣ်ညးလၢာ်ကၠီလံနီၤ, ပှၤတကွၢ်မဲာ်နီတဂၤလၢၤဘၣ်. အဃိန့ၣ် ကျဲအိၣ်ဒံးတခါလၢအဝဲဒၣ်အီၣ်တသံဃါတမံၤလီၤနီၤ, ကမၤဝဲဒၣ် Ukraine ဘ့ၣ်န့ၣ်လၢအပျးလီၤမ့ၢ်နီၤ. ခဲန့ၣ် ဟ့ၣ်တၢ်ခွဲးတၢ်ယာ်လၢပှၤကစံၣ်ထီၣ်ယၤ ခံသီ စံၣ်မ့ၢ်ချ့ချ့မ့ၢ်နီၤ, ခံသီဝံၤလီၢ်ခံန့ၣ် ကတၢ်ဒုးကဆူၣ်ထီၣ်လီၤ. အဃိသတးန့ၣ် ပအိၣ်ခိးကနၣ်ဒီပုၢ်ဝဲၢ် ခူဝ့ၢ်သ့ၣ်တဖၣ်န့ၣ်လီၤပှီၤ. အဃိသတးန့ၣ် Russia န့ၣ် ထီဘိတဲဝဲလၢသးတခးဖိလၢမုၢ်ဘၣ်နီၤ, သးတခးဝဲထံဖိကီၢ်ဖိဘၣ်, သးတခးဝဲဒၣ်ဒူသဝီဖိဘၣ်, သးတခးဟးဂီၤပှၤဒူသဝီဟံၣ်ဃီဘၣ်. ဘၣ်ဆၣ်သနာ်က့ ခဲခဲန့ၣ် ကွၢ်တၢ်ခးတၢ်သ့ၣ်တဖၣ်ခဲခဲ တခါဃီလၢယတဲဝဲဒၣ်ဝ့ၢ်လၢမ့ၢ်ဒၣ် Orendica ဖျၢၣ်န့ၣ်မ့ၢ်နီၤ, Borendica ဖျၢၣ်န့ၣ်နီၤ, ခးဝဲဒၣ်ခံသီတီၢ်ပူၤခးဆဲးလၢလီၤပှီၤဖးဆါဒီတဖျၢၣ်လီၤနီၤ. အန့ၣ်ဒၣ်ပှၤသဝီဖိအသဝီဒီးနီၤ, ပှၤထံဖိကီၢ်ဖိသဝီဒီး တမ့ၢ်သုးတၢ်လီၢ်ဒီး အန့ၣ်နတဲဒ်လၢနတခးဟးဂီၤဝဲဒၣ်ဖိလၢမုၢ် နတဟးဂီၤ ခးဂီၤဝဲဒၣ် human ဟံၣ်ဖိဃီဖိ ဒူဖိသဝီဖိဘၣ်. နတဲသ့ယလဲၣ်နီၤ, နတဲဘူၣ်ဒ်လဲၣ်နီၤ. အဃိန့ၣ် Putin တၢ်မၤတခါန့ၣ် ဒီပုၢ်ဝဲၢ် ပကအိၣ်ခိးကနၣ်အမၤသးဒ်လဲၣ် တၢ်ကစီၣ် update လၢခံ ပက share န့ၢ်လီၤပသးန့ၣ်လီၤ. အဃိန့ၣ် တၢ်ဘျုးလီၤလၢသုဒိကနၣ်တကိးဂၤဒဲး ပကထံၣ်လိာ်သးလီၢ်ခံတဘျီ.